ဂ့ၤ ဟါလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၣ်တဘျီကဒီး, အဝဲဒၣ်တၢ်ကစီၣ်တခါအံၤ ပာ်လီၤဝဲဒၣ်လၢ ข่าวสด နီၤ ပာ်ဖျါထီၣ်ဝဲဒၣ် ဖုၣ်ထါ လၢအကဲ government အခါန့ၣ် အတၢ်မၤဂ့ၤ, ပှၤပာ်ဖျါထီၣ်တၢ်တဂၤအံၤ เผ่าภูมิ တဲဝဲဒၣ်သးခုဃုာ်ဒီး ပဒိၣ်ခါအံၤ government ခါအံၤတစိၤ လၢအဝဲထုးထီၣ်ကဒါက့ၤဝဲထံကနါ ပှၤသးပှၢ်အထံကနါတခါအံၤနီၤ တဲဝဲဒၣ် မ့ၢ်တၢ်လၢအဂ့ၤ ဘၣ်မတၤဒ်လဲၣ်, ပှၤယိၤကီၢ်ဖိန့ၣ် အမ့ၢ်ပှၤလၢအထိထံဆူၣ်, ထံၣ်တၢ်တမံၤမံၤဒီး အဝဲဒွးဝဲလၢထံကနါ, ထံၣ်တၢ်လီၤဆီတကျးကျးဒီး ဒွးလၢထံကနါ, အဃိသတးန့ၣ် အစ့လဲၤကလီဝံၤခီလီၤလီၤလီၤ. အဃိန့ၣ် အခိၣ်တီန့ၣ် ပာ်လီၤဝဲဒၣ်လၢ ပှ့ၤထံကနါ စ့တလီၤမၢ်ဘၣ် ဟးက့ၤကဒါလံနီၤ. ပှ့ၤထံကနါ စ့တလီၤမၢ်ဘၣ် ဟးက့ၤကဒါလံ. အသီ 30 နီၤ တၢ်ကစီၣ်ဟးထီၣ်ဝဲဒၣ် เผ่าภูมิ รจนสกุล နီၤ အဝဲဒၣ်မ့ၢ်ဝဲဒၣ် ဖုၣ်ထါ အခိၣ်ခံဂၤတဂၤ, ဒီးမ့ၢ်ဝဲဒၣ်ပဒိၣ်လီၢ်လံၤ, ဒီးမ့ၢ်ဝဲဒၣ်ပှၤဖီၣ်ဝဲဒၣ်စ့ထၢၣ်, ပဒိၣ်အစ့ထၢၣ်လၢအပူၤကွံာ် ဘၣ်ဆၣ်သနာ်က့ အခါခါအံၤ ภูมิใจไทย ကဲထီၣ်က့ၤဝဲ government ဒီးအဝဲဒၣ်သးခုဝဲဒၣ်လၢတၢ်ကဲဘျုးအဃိနီၤ တဲဝဲဒၣ်နီၤ. အခါခါအံၤန့ၣ် ထံကီၢ်အတၢ်ဘျၢခဲလၢာ်ခဲဆ့န့ၣ် ဘၣ်တၢ်ကွဲးအီၤလီၤတံၢ်လီၤဆဲး, ဒီးဘၣ်တၢ်သူအီၤ, အိၣ်က့ၤလၢ government ဖဲလဲၣ်တဖုလဲၣ်လၢကသူအီၤဝဲန့ၣ်လီၤ. ဒီးတၢ်အီၣ်မကြၢးဝဲဒၣ် ပဒိၣ်တစိၤညါအံၤလၢ အသ့ၣ်ညါ မၤစၢၤဝဲဒၣ်ထံဖိကီၢ်ဖိလၢ အထိထံဆူၣ်သ့ၣ်တဖၣ် တဲဝဲဒၣ်နီၤ. ဒီး นโยบาย နီၤ တၢ်ကလုၢ်လၢပဒိၣ်တခါအံၤန့ၣ် ကဲထီၣ်ဝဲတၢ်ဘျုးတၢ်ဖှိၣ်လၢဒီပုၢ်ဝဲၢ် ထံဖိကီၢ်ဖိအဂီၢ်ဒိၣ်မးန့ၣ်လီၤ တဲဝဲဒၣ်နီၤ. ဒီးတကးဒံးဘၣ် ထံကီၢ်ကၢ်ဃၢၤ ထံၣ်ဝဲဒီးကမၢကမၣ်ဘၣ်အသး ဒီး ဟဲဒီးဃုသ့ၣ်ညါဝဲ ဒီးကက့ၤသူဝဲလၢအထံအကီၢ်စ့ၢ်ကီး အိၣ်တဘျုးကီၢ်ညါန့ၣ်လီၤ တဲဝဲဒၣ်နီၤ. အဝဲဒၣ်မ့ၢ် นวัตกรรม ที่น่าทึ่ง နီၤ น่าทึ่ง ကၠီတဲကိးဝဲ นวัตกรรม အခီပညီတၢ်အသီ တၢ်သူၣ်ထီၣ်အသးအသီလၢလီၤကမၢကမၣ် အိၣ်ဝဲဒၣ်အမူဒီးမူမူနီၢ်နီၢ်, အဃိသတးန့ၣ် ထံကီၢ်ကၢ်ဃၢၤအဝဲဒၣ် သပှဲၤယါဝဲမး ဝါသနာအိၣ် interested ဝဲဒၣ် ဒီးတၢ်လၢထံကနါတခါအံၤန့ၣ် နပှ့ၤန့ၣ် ဒ်သိးယၤအံၤ ပှ့ၤဘၣ်လံ, အနံၣ် 50 လံ အဃိသတးန့ၣ် လၢ 40 ဘျဲၣ်အ 30 အပှ့ၤန့ၣ်ခဲလၢာ်လီၤ. ဘၣ်ဆၣ်သနာ်က့န့ၣ် နပှ့ၤ အမ့ၢ်ဘၣ်န့ၣ် နကန့ၢ်စ့လၢကကွဲၢ်, နကန့ၢ်စ့လၢကကွဲၢ် ခိၣ်ဖးန့ၣ်အိၣ်ဝဲ 1 တုၤလၢ 5, 1 တုၤလၢ 5 မ့ၢ်ဆံးအါဆံးစှၤသ့ၣ်ညါဘၣ်, အဝဲခိၣ်ဖး 1 န့ၣ် တကကွဲၢ်. ထံကနါတခါအံၤ ဟးထီၣ်ဝဲဒၣ်တနွံတဘျီနၤဧၢ ဒီပုၢ်ဝဲၢ်သ့ၣ်, တနွံတဘျီဟးထီၣ်လၢမုၢ် 5 နံၤ, ပဒိၣ်ထံကနါ ကိးဝဲဒၣ် หวยเกษียณ ပှၤသးပှၢ်အထံကနါ တုၤလၢနနံၣ် 60 န့ၣ် ပှၤဟ့ၣ်ကနၤလဲၣ်ကၠီ ပဒိၣ်ဟ့ၣ်ကနၤလၢပျီၢ်လီၤ. ဘၣ်ဆၣ်နမ့ၢ်ပှ့ၤန့ၣ် နဘၣ်ဆဲးလီၤဒီးနမံၤကွဲးနမံၤနသၣ်, တနွံတဘျီ, ဝါသနာအိၣ်, ကလဲၤသမံသမိးကွၢ်လၢ bank ဒ်မ့ၢ်အဝဲဒၣ် ပှ့ၤလၢ online ကန့ၢ်ကၢ်, မ့ၢ်န့ၢ်ဒီး ဘီၣ်လၢလဲၤမး အခီပညီ တဘ့ၣ်န့ၣ် ဆါဝဲဒၣ်တဘ့ၣ်န့ၣ် 50, တဘ့ၣ် 50 ကပှ့ၤခံဘ့ၣ်သၢဘ့ၣ်အသ့, နစ့တလိၣ်န့ၣ် က့ၤပာ်ကိးက့ၤဝဲအသးလၢ ပဒိၣ်အအိၣ်လၢ ပဒိၣ်အစ့ထၢၣ်ပူၤန့ၣ် လၢ bank ပူၤလၢဘၣ်တၢ်ကွဲးနီၣ်ကွဲးဃါဒီးနမံၤနသၣ်မူနီၤ, ဒီးနမ့ၢ်တုၤအနံၣ် 60 န့ၣ် တၢ်ကဟ့ၣ်လီၤက့ၤနၤခဲလၢာ်ခဲဆ့လီၤ. ကတြီနုာ်န့ၢ်က့ၤနၤလၢန bank book အပူၤခဲလၢာ်ခဲဆ့, အဝဲဒၣ်မ့ၢ်တၢ်တခါလၢ အဝဲဒၣ်မၤလီၤစှၤကွံာ်ဝဲဒၣ် ကျိၣ်စ့လၢအလၢာ်ကွံာ်လၢထိထံကနါ တနီၤနီၤပှ့ၤတဘျီလၢအမၢ စှၤကတၢၢ်ယဲၢ်ပီၢ်ဒီးတဘၣ်နီတဘျီဘၣ် အုၣ်ထီၣ်သီၣ်လီၤ စ့လဲၤကလီကွံာ် ပဒိၣ်ဃီထံၣ်ဝဲဒၣ် တၢ်ကီတၢ်ခဲ တၢ်ပှၤဖှီၣ်ဖိအတၢ်မုၢ်လၢ်ဧၢ တၢ်ထံကနါန့ၣ်, အဃိသတးန့ၣ် ပှၤထုးထီၣ်ခိၣ်နူာ်ဝဲအံၤန့ၣ် မ့ၢ်ဒၣ် ဖါတံၢ်ထၣ်စံးလီၤ. ဖဲအဖိမုၣ်ကဲဒံးဝဲဒၣ်ကီၢ်ခိၣ်အခါ, အဝဲထုးထီၣ်ဝဲတၢ်ကူၣ် model တခါအံၤန့ၣ်, ဒုးကဲထီၣ်ဝဲဒၣ်လၢတၢ်ကဲဘျုး, ကဲဝဲဒၣ်စ့ပာ်ကီၤလၢနကစၢ်စ့ပာ်ကီၤတလီၤမၢ်နီတဘးဘၣ်. နထိထံမ့ၢ်တဘၣ်ဘၣ်, နစ့တလီၤမၢ်ဘၣ်, နနံၣ် 60 နကန့ၢ်က့ၤကိးဘးဒဲး, န နထိမ့ၢ်ဘၣ်ဒီး နကန့ၢ်ဘၣ်စ့လၢအကကွဲၢ် တဲဝဲဒၣ်ဒ်န့ၣ်. အခီပညီ နထိမ့ၢ်ဘၣ်ဒီး နစ့တလိၣ်တက့ၤပာ်ကီၤသးဘၣ်. နထိမ့ၢ်တဘၣ်ဘၣ် နစ့တလိၣ်အံၤ ကက့ၤပာ်ကီၤသး လၢပဒိၣ်အစုပူၤ ပဒိၣ်အတၢ်ကွဲးနီၣ်ဆူၣ်နီၣ်အစုပူၤခဲလၢာ်ခဲဆ့, ဒီးနနံၣ်ပှဲၤထီၣ် 60 န့ၣ် နကဒိးန့ၢ်က့ၤကိးဘၣ်ဒဲးန့ၣ်လီၤ. ဒီးဂ့ၤမးနၤ ဝါတနၢ်အိၣ်နၤ မ့ၢ်တၢ်တခါအံၤ, ဘၣ်ဆၣ်သနာ်က့ နပျဲပုၢ်ဝဲတဲဝဲဒၣ်ကဝဲ โดยจะมีการออกรางวัลทุกวันศุกร์ ถ้าถูกรางวัลรับเงินล้านทันที โดยหัวใจสำคัญคือแนวคิดซื้อหวยเงินไม่หาย กลายเป็นเงินออม နကနၣ်ကွၢ် တနွံတဘျီဟးထီၣ်, ပှ့ၤထံကနၣ်စ့တလၢာ်ဘၣ်, စ့တလီၤမၢ်ဘၣ် ခီဝံသးစူၤ, စ့တလီၤမၢ်ဘၣ်. ကဲထီၣ်ဝဲဒၣ်စ့ပာ်ကီၤလၢနသးပှၢ်အဆၢကတီၢ်, လၢနနံၣ် 60 အဆၢကတီၢ်န့ၣ်လီၤ. အဝဲမ့ၢ်ပဒိၣ်အတၢ်ဆိကမိၣ်, မ့ၢ်ဖါတံၢ်ထၣ်စံအတၢ်ဆိကမိၣ်လၢ ထံဂၤကီၢ်ဂၤ ဝါတနၢ်အိၣ်ပိာ်အခံစ့ၢ်ကီးန့ၣ်လီၤ. တၢ်ကစီၣ်န့ၣ် အိၣ်ဝဲဒၣ်တုၤအံၤလီၤ. ဒီပုၢ်ဝဲၢ်လဲၤပှ့ၤဒီးကွၢ်သ့နီၤ လၢအိၣ်လၢဘူးဘူးတံၢ်တံၢ်ဒီး bank သ့ၣ်တဖၣ် အိၣ်လၢ ကီၢ်ကၠီၣ်တဲၣ်ပူၤသ့ၣ်တဖၣ်, ပှ့ၤန့ၢ်ကိးဂၤဒဲးလီၤ. ပှၤလၢနကပှ့ၤန့ၣ် စးထီၣ်လၢ ဟံၣ်ဖိဃီဖိတအိၣ်ဒံးဘၣ် သးစၢ်ပှ့ၤန့ၢ်လၢကၠီ, တုၤလၢနံၣ် 60 န့ၣ်န့ၢ်ကဒါက့ၤ, နံၣ် 60 ဆူဖီခိၣ်ပှ့ၤန့ၢ်ဧါ တၢ်သံကွၢ်အိၣ်ထီၣ်ပှ့ၤန့ၢ်, ပှ့ၤဒီးကကဲထီၣ်နစ့ပာ်ကီၤ စ့ပာ်ကီၤ, တုၤလၢနမ့ၢ်သံနခိၣ်လီၤဘၢန့ၣ် ပှၤကဒိးန့ၢ်က့ၤဝဲဒၣ်န့ၣ် မ့ၢ်ဝဲဒၣ် နစၢၤသွဲၣ်သ့ၣ်တဖၣ်, နစၢၤနသွဲၣ်, နဖိဧါ နမါ, နလံၤဧါ ကွၢ်လၢနကကွဲးလီၤအမံၤန့ၣ်နီၤ နစ့ပာ်ကီၤလၢထံကနါတခါအံၤန့ၣ် တလီၤမၢ်ဝဲဒၣ်နီတဘးဘၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.